ပှၤတဂ့ၤလၢ ယၤဒီးဆၢကတီၢ်တၢ်ခွဲးတၢ်ယာ်လၢ ယကဟဲဆူၣ်ထီၣ်ဘၣ်ဝဲဒၣ်လၢ မိၢ်ပၢ်ခိၣ်နၢ် ပကစၢ်ပှၤသရၣ်သမါသ့ၣ်တဖၣ်အမဲာ်ညါ လၢပကဟံးခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါန့ၣ်လီၤ. ဒီးအဝဲတနံၤညါအံၤန့ၣ် မ့ၢ်ဝဲဒၣ်လါယူၤ 23 သီ, ဒီးမ့ၢ်ဝဲဒၣ် အဝဲဘျၢထံခရံာ်ဖိ ခိၣ်အ့ၡၢၣ် သရၣ်သမါမံၤလံၤ, ဒီးဘၣ်ဆၣ်ဒီးအဝဲ ဒ်အမ့ၢ်ဝဲဒၣ်မံၤလံၤတနံၤအသိးန့ၣ် ပကွၢ်ဝဲဒၣ်လၢဖဲမနၤကိာ်လၢအီၣ်လါပူၤန့ၣ် အဝဲ လၢပထံလီၢ်ကီၢ်ပူၤလၢကီၢ်ပယီၤတဖၣ်န့ၣ် အဝဲ ပှၤမၤဝဲဒၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ် လီၤလီၤဆီဆီဒီး ပှၤမၤလၤကပီၤဝဲဒၣ်သရၣ်သမါ ဒီးပှၤလၢအမၤတ့ၢ်တၢ်လၢကစၢ်ယွၤတၢ်ဖံးတၢ်မၤဒူၣ်ထၢသ့ၣ်တဖၣ် ပှၤမၤလၤကပီၤအီၤ ဒီးပှၤအိၣ်ဒီးတၢ်ထုကဖၣ်လီၤဆီဆီ ဒီးပထံၣ်ပကွၢ်ဒီးမ့ၢ်တၢ်လၢ အလီၤသူၣ်မံသးမုာ်ပှၤဒိၣ်မးန့ၣ်လီၤ. ဘၣ်ဆၣ်ဒီးတနံၤညါအံၤန့ၣ် အဝဲကစၢ်ယွၤကလုၢ်ကထါလၢ ပကဟ့ၣ်ခီဟ့ၣ်နီၤလိာ်သကိးပသးဆံးတက့ၢ်န့ၣ် တမ့ၢ်ဝဲဒၣ် အဝဲတဘၣ်ဃးဝဲဒၣ်ဒီးမံၤလံၤတနံၤလၢအမ့ၢ်ဝဲဒၣ် သရၣ်သမါမံၤလံၤဘၣ်. ဘၣ်ဆၣ်အမ့ၢ်အဂ့ၢ်ဒ်လဲၣ်န့ၣ် ခီဖျိလၢအဝဲဖဲ လဲၤထီၣ်တၢ်မၤလိဖဲမနၤကိာ်လၢတနံၤန့ၣ် ဟဲက့ၤလၢကျဲဒီးအဝဲ နီၢ်ပိာ်မုၣ်ကရၢခိၣ်နၢ်ကစၢ်ဒၣ်ဝဲ အဝဲတဲယၤလၢခဲကိာ်တနံၤန့ၣ် ပပိာ်မုၣ်ကရၢ ပကဘၣ်ဟံးတၢ်ရဲၣ်တၢ်ကျဲၤ ဒီးနဘၣ်ဟ့ၣ်တၢ်ကစီၣ်လီၤ အဝဲတဲယၤ. ဒီးဖဲန့ၣ်ယတဲအီၤ ယဘၣ်ဟ့ၣ်ဝဲဒၣ်တၢ်မနုၤကစီၣ်လဲၣ်, ဒီးအဝဲတဲယၤလၢ နဟ့ၣ်ခီဟ့ၣ်နီၤက့ၤဝဲဒၣ်လၢပဟဲထီၣ်တၢ်မၤလိတဆံးအဂ့ၢ် အဝဲတဲယၤဒ်န့ၣ်. သနာ်က့န့ၣ် ယတပာ်သူၣ်ပာ်သး ယဆိကမိၣ်လၢအဝဲတဲမုၢ်က့ၤယၤလီၤ သနာ်က့ဒီး ဖဲမုၢ်ခံနံၤန့ၣ် ယထံၣ်လၢအဝဲဆှၢလီၤဝဲဒၣ်တၢ်ရဲၣ်လီၤ ဒီးယဘၣ်ဝဲဒၣ်ယဘၣ်ဟ့ၣ်တၢ်ကစီၣ်လီၤ. ဒီးအဝဲလၢ ပလဲၤထီၣ်တၢ်မၤလိန့ၣ် ဒ်အမ့ၢ်ဝဲဒၣ်ပိာ်မုၣ်ခိၣ်နၢ်တၢ်မၤလိအသိးန့ၣ်ဒီး အဝဲပတၢ်ကစီၣ်တနံၤညါအံၤလၢပကဟ့ၣ်ခီဟ့ၣ်နီၤလိာ်သး တဆံးတက့ၢ်န့ၣ် ဘၣ်ထွဲဝဲဒၣ်ဒီးပိာ်မုၣ်ပိာ်မၢၤန့ၣ်လီၤ. ဒီးပလဲၤထီၣ်ဝဲဒၣ်တၢ်မၤလိန့ၣ် အဝဲ ပှၤဟ့ၣ်တၢ်သိၣ်လိသ့ၣ်တဖၣ်န့ၣ် ထဲန့ၣ်ပှၤကူၣ်ဘၣ်ကူၣ်သ့ဒီး တၢ်လၢပမၤလိန့ၢ်ဘၣ်သ့ၣ်တဖၣ်န့ၣ် အိၣ်ထဲအလုၢ်အပှ့ၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်ခဲလၢာ်လီၤ. ဒီးအဝဲ ယနီၢ်ကစၢ်ဒၣ်ဝဲ ယထီၣ်တၢ်မၤလိဒီးအဝဲ ယဝဲလီၤပှဲၤဃာ်ဝဲဒၣ်တၢ်တနီၤ, ဒီးယရဲၣ်ကီၣ်ဃာ်န့ၢ်ဝဲဒၣ်လၢ phone တနီၤဒီး ယဟဲက့ၤဒီးယဒိကနၣ်က့ၤ, ဒီးယထိၣ်သတြီၤက့ၤဒီးတၢ်လၢယကွဲးနီၣ်ဃာ်သ့ၣ်တဖၣ်ဒီး မ့ၢ်တၢ်လၢအကဲဘျုးကဲဖှိၣ်ဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် အဝဲ ပကဟ့ၣ်ခီဟ့ၣ်နီၤလိာ်သး တၢ်လၢပမၤလိဘၣ်သ့ၣ်တဖၣ်တဆံးတက့ၢ်, မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ဒီး ပကဒိကနၣ်သကိးန့ၣ်တက့ၢ်. အဝဲ တၢ်လၢယမၤနီၣ်ဃာ်န့ၢ်ဝဲဒၣ်အခိၣ်တီ တၢ်ဂ့ၢ်ခိၣ်သ့ၣ်အဆိကတၢၢ်တထံၣ်န့ၣ်မ့ၢ်ဝဲဒၣ် ပိာ်မုၣ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအကဒုလီၤတံၢ်, ပိာ်မုၣ်သ့ၣ်တဖၣ်ကဘၣ်မ့ၢ်ပှၤလၢအကဒုလီၤတံၢ်န့ၣ်လီၤ. တၢ်လၢတၢ်ကဒုလီၤတံၢ်စံးတၢ်န့ၣ် အဝဲ ပနၢ်ပၢၢ်သ့ဝဲဒၣ်န့ၣ်လီၤ. လၢပတၢ်ဖံးတၢ်မၤ ပတၢ်ဟူးတၢ်ဂဲၤ လၢ တၢ်ခဲလၢာ်အပူၤန့ၣ် ပကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အကဒုလီၤတံၢ် ဒ်သိးဒီးပှၤလၢပခိၣ်ပဃၢၤပဖိပလံၤသ့ၣ်တဖၣ် ကကဲထီၣ်တၢ်ကွၢ်လိလၢပဂီၢ်န့ၣ်လီၤ. ဒီးတၢ်ခံထံၣ်တထံၣ်န့ၣ် ဘၣ်ဃးဝဲဒၣ်ဒီးတၢ်အဲၣ်လၢ အဝဲဘၣ်ဃးဒီးပဝဲမိၢ်သ့ၣ်တဖၣ် ဘၣ်ဆၣ်ဒီးတၢ်ပဝဲမိၢ်သ့ၣ်တဖၣ်န့ၣ်လၢ အဝဲ ပဖိပလံၤလၢကစၢ်ယွၤဟ့ၣ်သါပှၤသ့ၣ်တဖၣ်လၢ ဒ်အမ့ၢ်ဝဲဒၣ် ပဖိပလံၤမ့ၢ်တၢ်န့ၢ်သါဟဲလၢယွၤအသိးန့ၣ် ပဖိသ့ၣ်တဖၣ်ပိာ်မုၣ်ဂ့ၤ ပိာ်ခွါဂ့ၤ အဝဲနၢ်လိၤဂ့ၤ နၢ်က့ၤဂ့ၤ လၢအအၢဂ့ၤ ဒိၣ်တၢ်ဂ့ၤဂ့ၤ အဝဲမ့ၢ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်အဲၣ်အဝဲသ့ၣ်တဖၣ်ဒ်သိးသိး ဒီးတကးဘၣ်န့ၣ်လၢ က့ၤဖိဃီဖိအပူၤ လၢပဖိပလံၤအကျါန့ၣ် ပှၤလၢအအိၣ်ဒီးက့ၤဒီးတၢ်ကီတၢ်ခဲ ဒ်အမ့ၢ်ဒၣ်ပှၤ disability ဖိသ့ၣ်တဖၣ်န့ၣ် မ့ၢ်အိၣ်ဒီးပကဘၣ်ပာ်လုၢ်ပာ်ပှ့ၤအီၤ ပတဘၣ်ကွၢ်ကပာ်အီၤဘၣ်. ပဘၣ်ပာ်လုၢ်ပာ်ပှ့ၤအီၤဒီးပဘၣ်အဲၣ်အီၤအဝဲသ့ၣ်တဖၣ်ဒ်သိးသိးန့ၣ်လီၤ. ဒီးတၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် တၢ်ဘၣ်ကူဘၣ်ဂာ် ဘၣ်ဃးဒီးတၢ်ဘၣ်ကူဘၣ်ဂာ် ဒီးအဝဲ ဘၣ်ဃးဒီးတၢ်ဘၣ်ကူဘၣ်ဂာ်န့ၣ် ပနၢ်ပၢၢ်သ့ဝဲဒၣ်န့ၣ်လီၤ. အဝဲ ပမ့ၢ် ပဝဲသ့ၣ်တဖၣ်န့ၣ် ပဝဲ ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပမ့ၢ်အိၣ်ဒီးလုၢ်လၢ်သကဲးပဝးလၢ အဂ့ၤလၢအမ့ၢ်ဝဲဒၣ်တၢ်ရ့ဒီးထူရ့ဒီးယွၤ, တၢ်ဖးကစၢ်ယွၤကလုၢ်ကထါ, ဒီးအဝဲတၢ်ပာ်ဒိၣ်ထူပာ်ဒိၣ်ယွၤ ဒီးအိၣ်ဒီးကလုၢ်ကထါလၢအမုာ်ဒီး အဝဲ ပတၢ်ဘၣ်ကူဘၣ်ဂာ်န့ၣ် ပဘၣ်ကူဘၣ်ဂာ်ဝဲဒၣ်ပဖိပလံၤဒီးပှၤလၢပခိၣ်ပဃၢၤန့ၣ်လီၤ. နၢ်ပၢၢ်သ့ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢမိၢ်နီၢ်ကနၣ်နီၢ်ကစၢ်ဒၣ်ဝဲမ့ၢ်မိၢ်လၢအအဲၣ်ဘါထုကဖၣ်အဃိဒီးမ့ၢ်ဝဲဒၣ်တၢ်ဒိတၢ်တဲာ်လၢပဂီၢ်လီၤ. ဘၣ်ဆၣ်ဒီး ပမ့မ့ၢ်ပှၤလၢအအိၣ်ကၢၣ်အိၣ်ကျူ, ဒီးပမ့မ့ၢ်ပှၤလၢအဒူတၢ်ဆိၣ်ကလာ်တၢ်ဆိၣ်တၢ်ထုတၢ်ဆိၣ်ဒီးကတိၤဝဲဒၣ်တၢ်ကတိၤလၢအရၢၢ်စၢၤ, ပမ့ၢ်အိၣ်ဒီးလုၢ်လၢ်သကဲးပဝးလၢအအၢဒီးအဝဲ ပတၢ်ဘၣ်ကူဘၣ်ဂာ်န့ၣ် ပနၢ်ပၢၢ်သ့ဝဲဒၣ်န့ၣ်လီၤ. ဒီးအဝဲတၢ်လွံၢ်ထံၣ်တထံၣ်န့ၣ်မ့ၢ်ဒၣ် ပိာ်မုၣ်ကဘၣ်မ့ၢ်ပှၤကွၢ်အဟံၣ်, ပိာ်မုၣ်ကဘၣ်မ့ၢ်ပှၤကွၢ်အဟံၣ်, ဒီးပတဲလၢပှၤကွၢ်အဟံၣ်န့ၣ် အဝဲ ပမ့ၢ်ကွၢ်လၢလံာ်စီဆှံပူၤန့ၣ် ပိာ်ခွါပၢ်တဖၣ်စ့ၢ်ကီးန့ၣ် မ့ၢ်ဝဲဒၣ်ပှၤလၢကဘၣ်ကွၢ်ဟံၣ် ကဘၣ်ကွၢ်ဖိကွၢ်မါန့ၣ်လီၤ. ဒီးဘၣ်ဆၣ်ဒီးပတုၤလၢပယီၤလၢဟံၣ်ဒီးဘၣ်ဃးဝဲဒၣ်ဒီးနီၢ်ဒီမါဝၤခံဂၤလၢာ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ယွၤပာ်ဃုာ်ပှၤ, ဒီးအဝဲပအၢၣ်လီၤတ့ၢ်ပသးလၢယွၤဒီးပှၤကညီအမဲာ်ညါ, ဒီးပမ့ၢ်ဝဲဒၣ်တၢ်နွံဃီန့ၣ်လီၤ. ဒီးဘၣ်ဆၣ်ဒီးလၢဟံၣ်တဖျၢၣ်အပူၤန့ၣ် အဝဲပှၤမ့ၢ်လဲၤနုာ်လီၤဒီး ပှၤမ့ၢ်ထံၣ်လၢဟံၣ်အဝဲန့ၣ် ဘၣ်အၢဘၣ်သီ, တအိၣ်ကဆှဲကဆှီဘၣ်ဒီး အဝဲပှၤကထံၣ်ဆိဝဲဒၣ်လၢမိၢ်ဟံၣ်အနီၢ်ပၤမုၣ်အဝဲန့ၣ်န့ၣ် ပှၤဟံၣ်အဃီဒ်လဲၣ်ဒ်လဲၣ်န့ၣ် အဝဲပှၤကဆိကမိၣ်လီၤဆိလၢမိၢ်လီၤ. ပှၤတဆိကမိၣ်ဆိလၢပိာ်ခွါဘၣ်န့ၣ် ပနၢ်ပၢၢ်သ့ဝဲန့ၣ်လီၤ. ဒီးသး 50 ထံၣ်န့ၣ် မ့ၢ်ဝဲဒၣ်ပိာ်မုၣ်ကဘၣ်မ့ၢ်ပှၤသးဂ့ၤ, ပိာ်မုၣ်ကဘၣ်မ့ၢ်ပှၤသးဂ့ၤ အဝဲတၢ်တထံၣ်အံၤန့ၣ် ပနၢ်ပၢၢ်သ့လီၤ. ပတလိၣ်တဲအါတၢ်လၢၤဘၣ်. အဝဲသ့ၣ်တဖၣ်လၢပဃိန့ၣ် မ်ယွၤမံၤသုကဘၣ်တၢ်ဒုၣ်ဒွဲၣ်စံးအီၤန့ၣ်တဂ့ၤ. ဒီးအဝဲ 60 ထံၣ်န့ၣ် ပကဘၣ်ပာ်သူၣ်ပာ်သးလၢအဝဲ ပကအီၣ်ဘၣ်ပထးကွၢ်တၤသး, ပကဘၣ်ပာ်သူၣ်ပာ်သးလၢပအီၣ်ဘၣ်ပထးကွၢ်တၤသးန့ၣ်လီၤ. ဒီးပနၢ်ပၢၢ်သ့ဝဲဒၣ်လီၤ. ပမ့မ့ၢ်ပှၤလၢအဲၣ်ယွၤပျံၤယွၤ, ဒီးအဝဲပမ့ၢ်ပှၤလၢအစံးထီၣ်ပတြၢၤကစၢ်ယွၤ, ဒီးတကးဘၣ်န့ၣ် ပမ့ၢ်စံးထီၣ်ပတြၢၤဝဲဒၣ်ပဖိပလံၤ ပဖိပဝၤ ပဟံၣ်ဖိဃီဖိဒီး ပကအီၣ်ဘၣ်ဝဲဒၣ်ပထးကွၢ်တၤသးဝဲန့ၣ်, ဘၣ်ဆၣ်ဒီးပမ့မ့ၢ်ပှၤလၢအအိၣ်ဒီးထးခိၣ်လၢအတဆှီဘၣ်, ဒ်အမ့ၢ်ဝဲဒၣ်တၢ်သီၣ်ဝံသဲကလၤ တၢ်ဆိၣ်တၢ်ထု တၢ်ကတိၤတရီတပါသ့ၣ်တဖၣ်ဒီး ပကအီၣ်ဘၣ်ဝဲဒၣ်ပထးကွၢ်တၤသးဝဲန့ၣ်လီၤ. ဒီးတၢ် 70 ထံၣ်န့ၣ်မ့ၢ်ဝဲဒၣ် ပိာ်မုၣ်မ့ၢ်ပှၤကါဒိၣ်လၢယွၤတၢ်အုၣ်က့ၤခီၣ်က့ၤအတၢ်မၤအပူၤ, ဒီးတၢ် 80 ထံၣ်န့ၣ်မ့ၢ်ဝဲဒၣ် ပိာ်မုၣ်မ့ၢ်ပှၤကါဒိၣ်လၢတၢ်ဘၣ်စီဆှံသးအပူၤ, ဒီးတၢ် 90 ထံၣ်န့ၣ်မ့ၢ်ဝဲဒၣ် ပိာ်မုၣ်မ့ၢ်ပှၤကါဒိၣ်လၢ ကဘၣ်အိၣ်ဒီးတၢ်သူၣ်ဒူသးဒူ, ဒီးတၢ် 10 န့ၣ် အဝဲပတဘၣ်ဟးထီၣ်သတြီၤဝဲဒၣ် ပတၢ်အိၣ်မူ ပဖိပဖိခွါ ဟံၣ်ဖိဃီဖိဒီးပှၤဂုၤပှၤဂၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ် အဝဲ ပှၤတဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်ထူးတၢ်တီၤ တၢ်လီၢ်တၢ်လၤလၢလၢပှဲၤပှဲၤတဂၤန့ၣ် ပမ့ၢ်တထီၣ်ဘးဒ်သိးအဝဲဘၣ်ဒီး ပမ့ၢ်လဲၤထီၣ်သတြီၤပသးဒီးအီၤဒီး ပတဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ်ဘၣ်. အမဲာ်ညါန့ၣ် ပကဒိးန့ၢ်ဝဲဒၣ်တၢ်ကိၢ်တၢ်ဂီၤ, ဒီးအဃိဒီးပသုတဟးထီၣ်သတြီၤပသးဒီးပှၤဂုၤပှၤဂၤတဂ့ၤ. ဒီးပကအိၣ်မံသူၣ်မံသးသူၣ်ခုသးခုဝဲဒၣ်ဒ်ပတၢ်မ့ၢ်တၢ်တီန့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်န့ၣ် အဝဲ ပဝဲတဂၤဒီးတဂၤန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ် တဒ်သိးလိာ်အသးဘၣ်န့ၣ်လီၤ. ဒီးအဝဲဒၣ် တၢ်ဂ့ၢ်ခိၣ်သ့ၣ်ဖိသ့ၣ်တဖၣ်လၢ ယမၤနီၣ်ဃာ်န့ၣ် အိၣ်ဝဲဒၣ် 10, အိၣ်ဒၣ် 10 ဘၣ်ဆၣ်နာ်က့န့ၣ် တနံၤညါအံၤန့ၣ် ပကတဲအါထီၣ်ဝဲဒၣ်သၢထံၣ်လီၤ. ပကဟံးန့ၢ်ဒၣ်သၢထံၣ်လီၤ. အဝဲ ပမ့ၢ်တဲဝဲဒၣ်ဃိးထံၣ်ဒဲးဒီး အဝဲတဟါညါအံၤဒီဟါန့ၣ် ပတဲတကတၢၢ်လၢၤဘၣ်အဃိန့ၣ် ပကတဲဒၣ်သၢထံၣ်လီၤ. ဒီးတကးဘၣ်န့ၣ် ပမ့ၢ်တဲတဲအါတလၢဒီး ပခံထံၣ်လီၤန့ၣ် ကလီၤဟိကလီၤဟိဒီး အဝဲကအိၣ်တ့ၢ်ထဲယၤဒီး ပကထီၣ်ဖဲလီၤဆံးမခံဂၤန့ၣ် တညီဘၣ်အဃိန့ၣ် ပကဟံးန့ၢ်ဒၣ်ထဲသၢထံၣ်လီၤ. အဝဲဒၣ်တၢ်တၢတထံၣ်န့ၣ်မ့ၢ်ဝဲဒၣ် ပိာ်မုၣ်မ့ၢ်ပှၤကါဒိၣ်လၢ ယွၤအတၢ်အုၣ်က့ၤခီၣ်က့ၤအတၢ်မၤပူၤ, ပိာ်မုၣ်မ့ၢ်ပှၤကါဒိၣ်လၢယွၤအတၢ်အုၣ်က့ၤခီၣ်က့ၤအတၢ်မၤပူၤလီၤ. ပထံၣ်ဘၣ်ဒၣ်ဖဲလံာ်လူၤကၣ် ဖဲအမၢကဝီၤတၢ နီၢ်ကရီခိၣ်ပှၤကလဲၤဆူခါဖးတုၤဝဲဒၣ်အသိးန့ၣ် ဖဲလံာ်လူၤကၣ်အဆၢဒိၣ် 1 အဆၢဖိ 46, ဒီးနီၢ်မၤရံစံးဝဲဒၣ်, ယသးအံၤပာ်ယွၤလၢတၢ်အဒိၣ်, ဒီးယသူၣ်ကပူၤယသးပှၢ်လၢပှၤအုၣ်က့ၤခီၣ်က့ၤယၤယွၤအပူၤလီၤ. အဝဲလံာ်လူၤကၣ်တဘ့ၣ်န့ၣ် မ့ၢ်ဝဲဒၣ်စီၤလူၤကၣ်အနီၢ်ကစၢ်ဒၣ်ဝဲကွဲးဝဲဒၣ်, ဒီးဘၣ်တၢ်ကွဲးအီၤဆၢကတီၢ်ဖဲ ခနၣ် 59 န့ၣ်လီၤ. ဒီးစီၤလူၤကၣ်အတၢ်ကွဲးအဂ့ၢ်အကျိၤသ့ၣ်တဖၣ်န့ၣ် ဘၣ်ထွဲဝဲဒၣ်ဒီး ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဒီးဒ်သိးဒီးယွၤအတၢ်အုၣ်က့ၤခီၣ်က့ၤ ကလၢထီၣ်ပှဲၤထီၣ်လၢဟီၣ်ခိၣ်ချၢဒီး ကစၢ်ယွၤဃုထၢထီၣ်ဝဲဒၣ်ပိာ်မုၣ်သ့ၣ်တဖၣ်လၢ ကမၤသကိးတၢ်ဒီးအီၤ လၢယွၤတၢ်တိာ်ကျဲၤကလၢထီၣ်ပှဲၤထီၣ်အဂီၢ်န့ၣ် ယွၤဃုထၢထီၣ်ဝဲဒၣ်ပိာ်မုၣ်တဖၣ်လီၤ. တဘျီန့ၣ် ဒ်ကစၢ်ယွၤဃုထၢထီၣ်ဝဲဒၣ်ပိာ်မုၣ်နီၢ်မၤရံလၢ တၢ်အုၣ်က့ၤခီၣ်က့ၤ လၢအတၢ်မၤဖးဒိၣ်ကလၢထီၣ်ပှဲၤထီၣ်အဂီၢ်န့ၣ် အဝဲဆၢကတီၢ်မုၢ်ဆါတနံၤအံၤစ့ၢ်ကီးန့ၣ် အဝဲကစၢ်ယွၤလိၣ်ဘၣ်ဝဲဒၣ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်လီၤလီၤဆီဆီ ဒ်ပမ့ၢ်ဝဲဒၣ် ပှၤလၢအကါဒိၣ်သ့ၣ်တဖၣ်လၢ ပကမၤပှဲၤဝဲဒၣ်ယွၤအတၢ်တိာ်ကျဲၤကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဃိဒီးပဝဲသ့ၣ်တဖၣ်န့ၣ် လၢပဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢပပှၤကလုာ်အဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်အဂီၢ်မ့ၢ်ဂ့ၤန့ၣ် အဝဲ ဒ်သိးဒီး ပှၤကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ပှၤကဒိးန့ၢ်ဘၣ်က့ၤဝဲဒၣ် အဝဲတၢ်မုာ်တၢ်ခုၣ်အဂီၢ်န့ၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပမူပဒါအိၣ်ဝဲဒၣ်လၢ ပကဘၣ်မၤလၢပှဲၤဝဲဒၣ် ယွၤအတၢ်တိာ်ကျဲၤန့ၣ်လီၤ. အဃိဒီးဒ်ပတၢ်ဂ့ၢ်တဲဘၣ်ပှၤလၢ ဘၣ်မနုၤအဃိ ပိာ်မုၣ်သ့ၣ်တဖၣ်မ့ၢ်ပှၤကါဒိၣ်လၢ ယွၤအတၢ်အုၣ်က့ၤခီၣ်က့ၤ ယွၤအတၢ်မၤပူၤလဲၣ်န့ၣ် ပကဆိကမိၣ်သကိးန့ၣ်တက့ၢ်. ဒီးတၢ်ခံထံၣ်တထံၣ်န့ၣ်မ့ၢ်ဝဲဒၣ် ပိာ်မုၣ်မ့ၢ်ပှၤကါဒိၣ်လၢတၢ်ပာ်စီဆှံသးအပူၤ, ပိာ်မုၣ်မ့ၢ်ပှၤကါဒိၣ်လၢတၢ်ပာ်စီဆှံသးအပူၤလီၤ. ပထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ် နီၢ်မၤရံ အဝဲမ့ၢ်ပိာ်မုၣ်တဂၤလၢ အအိၣ်မူဝဲဒၣ်တီတီလိၤလိၤ စီစီဆှံဆှံ, ဒီးမ့ၢ်ပှၤတဂၤလၢအပာ်ဒိၣ်ထူပာ်ဒိၣ်ယွၤ, ဒီးမ့ၢ်ဝဲဒၣ်ပိာ်မုၣ်တဂၤလၢအအိၣ်မူဝဲဒၣ်ကစုဒုပူၤန့ၣ်လီၤ. အဃိဒီးလၢယွၤတၢ်ဖံးတၢ်မၤ, ယွၤတၢ်အုၣ်က့ၤခီၣ်က့ၤ, ကလၢထီၣ်ပှဲၤထီၣ်အဂီၢ်န့ၣ်, ယွၤလိၣ်ဘၣ်ဝဲဒၣ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်လၢ ပကအိၣ်မူဝဲဒၣ်လၢတၢ်စီတၢ်ဆှံအပူၤန့ၣ်လီၤ. အဃိဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပဝဲမိၢ်သ့ၣ်တဖၣ် ဒ်သိးဒီးပဖိပလံၤသ့ၣ်တဖၣ်လၢ အမ့ၢ်ဝဲဒၣ်ခါဆူညါခိၣ်နၢ်သ့ၣ်တဖၣ်, အဝဲသ့ၣ်တဖၣ်ကသ့ၣ်ညါဝဲဒၣ်အမူအဒါလၢ ကစၢ်ယွၤဟ့ၣ်အီၤလၢအမ့ၢ်ဝဲဒၣ်တၢ်မၤအသးလၢကစၢ်ယွၤဟ့ၣ်အီၤန့ၣ်ဒီး ပဝဲသ့ၣ်တဖၣ် ပမူပဒါအိၣ်ဝဲဒၣ်လၢ ပကထုးစုနဲၣ်ကျဲအဝဲသ့ၣ်တဖၣ်ဒီး သိၣ်လိနဲၣ်ယုၤအဝဲသ့ၣ်တဖၣ်လၢ အဝဲသ့ၣ်တဖၣ်ကအိၣ်မူဝဲဒၣ်စီစီဆှံဆှံလၢနီၢ်ခိနီၢ်သးခံမံၤခံဆၢလၢာ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် အဝဲ ပဝဲသ့ၣ်တဖၣ်တဂၤဒီးတဂၤန့ၣ် ပကကွၢ်ထံဆၢကမီၤလီၤစ့ၢ်ကီးပသးလၢ ပဟံၣ်ဖိဃီဖိအပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, ပမ့ၢ်ဝဲဒၣ်ပှၤဒ်လဲၣ်တဂၤလဲၣ်. မ့ၢ်ပမၤလၢပှဲၤဝဲဒၣ်ပမူပဒါလၢ ပမၤလၢပှဲၤဝဲဒၣ်ပမူပဒါဒီးယွၤအတၢ်တိာ်တဲာ်န့ၣ် ပကစီဒီဧါ. မ့တမ့ၢ်ဘၣ်ဒီး ပမ့ၢ်ဝဲဒၣ်ပှၤဒ်လဲၣ်န့ၣ် ပကဆိကမိၣ်သကိးန့ၣ်တက့ၢ်. ဒီးပတဲဝဲဒၣ် ပတဲဝဲဒၣ်ဒ်အံၤလီၤ. ဒီးအဝဲတမ့ၢ်လၢ တနွံညါအံၤန့ၣ် အဝဲပိာ်မုၣ်ကရၢဟံးတၢ်ရဲၣ်တၢ်ကျဲၤဒီး ပအဲၣ်ဒိးဟ့ၣ်ဂံၢ်ဘါထဲပိာ်မုၣ်ကရၢန့ၣ်တမ့ၢ်ဘၣ်. ဒ်ပိာ်ခွါသ့ၣ်တဖၣ် ဒ်ပၢ်သ့ၣ်တဖၣ် မ့ၢ်ပှၤလၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒီးတၢ်သူၣ်ဒူသးဒူ ဒီးလၢဟံၣ်ဖိဃီဖိအဂီၢ်န့ၣ် အဝဲသ့ၣ်တဖၣ်ကဘၣ် တူၢ်ဆါခီၣ်ဆါသး ကဘၣ်ဟ့ၣ်လီၤအသးဒီးဘၣ်ဖံးတၢ်မၤတၢ် ဒီးလၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ် ပိာ်ခွါသ့ၣ်တဖၣ်ပၢ်သ့ၣ်တဖၣ်မၤဝဲဒၣ်သပှၢ်ပှၢ် ဟ့ၣ်လီၤအသး လၢာ်ဂံၢ်လၢာ်ဘါလၢာ်ဆၢလၢာ်ကတီၢ်အသိးန့ၣ်ဒီး အဝဲ ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ကစၢ်ယွၤဟ့ၣ်ပှၤမူဒါဖးဒိၣ်လၢ ပကဘၣ်မၤဖျါထီၣ် ပကဘၣ်ဒုးဖျါထီၣ်ယွၤအမၤတဘျီဝဲန့ၣ်လီၤ. အဝဲ ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပမ့မ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ်ဒီးလၢ နီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ပမ့ၢ်ဝဲဒၣ်ပှၤလၢအရ့ဒိၣ်သ့ၣ်တဖၣ်န့ၣ်လီၤ. အဃိဒီး ဖဲတၢ်သ့တၢ်လၢ်အိၣ်ဒီးပှၤန့ၣ် ပကျဲးစၢးအဂ့ၤကတၢၢ် လၢဘီမုၢ်တၢ်သးခုကစီၣ်အဂီၢ် လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. ဒီးတၢ်သၢထံၣ်တထံၣ်န့ၣ်မ့ၢ်ဝဲဒၣ် အဝဲပိာ်မုၣ်မ့ၢ်ပှၤအကါဒိၣ်လၢပအိၣ်ဒီးတၢ်သူၣ်ဒူသးဒူ, ပိာ်မုၣ်မ့ၢ်ပှၤအကါဒိၣ်လၢပအိၣ်ဒီးတၢ်သူၣ်ဒူသးဒူန့ၣ်လီၤ. ပလဲၤထီၣ်တၢ်မၤလိန့ၣ် ပမၤလိန့ၢ်ဘၣ်ဝဲဒၣ်လၢ ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်သူၣ်ဒူသးဒူ, ဒီး အဝဲ လၢအဝဲပှၤတဝၢအပူၤမ့ၢ်ဂ့ၤ လၢ ပပှၤကလုာ်အဂီၢ်မ့ၢ်ဂ့ၤ လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤန့ၣ် ပှၤကအဲၣ်ဒိးဝဲလၢပကမၤတၢ်တခါခါ, ဒီးပှၤမ့ၢ်ဃုထၢလၢၤဘၣ်န့ၣ် ပတဘၣ်ဂံၢ်လိာ်ဘၣ်, ပကဘၣ်တူၢ်လိာ်အီၤ, ပမၤလိဘၣ်အဝဲဟ့ၣ် အဝဲပသရၣ်မုၣ် မုၣ်ဒိၣ်ဘ့ၣ်ဒိၣ်သ့ၣ်တဖၣ်ဟ့ၣ်ပှၤတၢ်သိၣ်လိလၢ ပကဘၣ်ဟံးန့ၢ်ဝဲဒၣ်မူဒါလၢအဝဲ လၢပဒိးန့ၢ်ဘၣ်သ့ၣ်တဖၣ်, ပမ့ၢ်န့ၢ်ဘၣ်ဝဲဒၣ်အဝဲ တၢ်ခွဲးတၢ်ယာ်လၢ ပှၤမ့ၢ်ဟ့ၣ်ပှၤမူဒါလၢပကဘၣ်လဲၤထူလီၤတၢ်ဟးလီၢ်န့ၣ် ပကဘၣ်လဲၤထူလီၤ, ပှၤမ့ၢ်ဟ့ၣ်ပှၤမူဒါလၢပဘၣ်ခွဲးလီၤန့ၣ် ပကဘၣ်ခွဲးလီၤတၢ်, ဒီးပှၤမ့ၢ်ဟ့ၣ်ပှၤမူဒါလၢပကဘၣ် ကပာ်ထီၣ်လၢ တၢ်ခိၣ်တၢ်နၢ်လၢပဘၣ်ဟံးထီၣ်မူဒါတခါခါဒီး ပကဘၣ်တူၢ်လိာ်ဟံးန့ၢ်အီၤ, ပတဘၣ်အဝဲဂံၢ်လိာ်ဘၣ်, ဒီးအဝဲ တၢ်လၢအကါဒိၣ်န့ၣ် အဝဲကဘၣ်တူၢ်လိာ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲန့ၣ် လူၤကၣ်အဆၢဒိၣ် 1 အဆၢဖိ 37 န့ၣ် စံးဝဲဒၣ်, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိဒီး တၢ်တသ့ဘၣ်သ့ၣ်တဖၣ်န့ၣ် ပကပာ်တ့ၢ်ကွံာ်အီၤလၢပလီၢ်ခံဒီး တၢ်တသ့ဘၣ်ဒီးပှၤန့ၣ် ကစၢ်ယွၤမၤဝဲဒၣ်သ့န့ၣ်လီၤ. ဒီးဘၣ်ဃးဒီးတၢ်သူၣ်ဒူသးဒူန့ၣ် ယအဲၣ်ဒိးတဲဝဲဒၣ်ယမိၢ်ကစၢ်ဒၣ်ဝဲ, ယတမ့ၢ်ပှၤလၢအအိၣ်ဒီးတၢ်သူၣ်ဒူသးဒူဘၣ်, ယမ့ၢ်ပှၤတဂၤလၢအအိၣ်ဒီးတၢ်သးစူၤလၢလုၢ်လၢ်သကဲးပဝးလၢအတဂ့ၤဘၣ်အိၣ်တခါလၢယပူၤလီၤ. အဝဲ ယမ့ၢ်သးမၤတၢ်တခါအံၤတခါန့ၣ် ယဆိကမိၣ်လံလၢ မ့ၢ်ယမ့ၢ်မၤဒီးမ့ၢ်အကဘၣ်အဘါထံၣ်ဧါ, တဘၣ်ဘၣ်, ကကမၣ်ခုၣ်ဘၣ်ခုၣ်န့ၢ်ယၤန့ၣ် ယဆိကမိၣ်ထီဘိလီၤ. ဒီးတဘျီတခီၣ်န့ၣ် အဝဲပှၤမ့ၢ်မၢယၤတၢ်တခါခါန့ၣ် အဝဲ ယကွၢ်ဝဲဒၣ်လၢယကပိာ်ကပၤန့ၣ် အဝဲမ့ၢ်အိၣ်ဒီးသရၣ်သမါ ပှၤခိၣ်ပှၤနၢ်ဒီးလၢယသးပူၤန့ၣ် အဝဲ ခိၣ်နၢ်သရၣ်သမါသ့ၣ်တဖၣ်န့ၣ် မ့ၢ်မၤဝဲန့ၣ် ကလၢပှဲၤဒိၣ်န့ၢ်ယၤ, ယဲယမ့ၢ်မၤန့ၣ် တလၢပှဲၤဘၣ်န့ၣ် အဝဲတၢ်သ့ၣ်တဖၣ်န့ၣ် အိၣ်လၢယပူၤ ဒီးအဘူးကတၢၢ်ဖဲ ပလဲၤထီၣ်တၢ်မၤလိ ဖဲမၤလိလၢ Omaha န့ၣ် အဝဲ ပထီၣ်တၢ်မၤလိဝံၤဒီး ပဟဲက့ၤအိၣ်ဘှံးလၢ ပဟဲက့ၤမံလၢပှၤဟံၣ်, ဒီးအဝဲဟါလီၤခီန့ၣ် ပအိၣ်သကိးဒီးဟံၣ်ကစၢ် ဒီးပတဲသကိး ပအိၣ်သကိးတဲသကိးတၢ် ဝံၤဒီး တချုးလၢပမံဒီး ပက့ၤလီၤဝဲဒၣ်လၢတၢ်ဖီလာ် လၢဟံၣ်ဖီလာ်တကထၢန့ၣ်, ဒီးပတဲသကိးတၢ် တချုးလၢပမံန့ၣ်ဒီး ဖဲန့ၣ်အဝဲ ပနီၢ်ပိာ်မုၣ်တဖၣ်ဝဲထဲယၤန့ၣ်စ့ၢ် အဝဲတဲဝဲဒၣ်လၢပကဘါယွၤ တဲဝဲဒၣ်, ပကဘါယွၤဒီးဖဲန့ၣ် ယတဲဘၣ်ဝဲဒၣ်ပှၤလၢ အအိၣ်ဒီးယၤတဖၣ်န့ၣ် တဲအီၤ ပိာ်မုၣ်တဖၣ်တဲဝဲလၢပကဘါယွၤ ပကလဲၤထီၣ်လၢတၢ်ဖီခိၣ်, ဒီးအဝဲပသရၣ်မုၣ်ဆၣ်မုၣ်နီၢ်ကစၢ်ဒၣ်ဝဲန့ၣ် အဝဲတဲဝဲဒၣ် ယၤဒုးမၢယၤနီတမံၤတဂ့ၤ အဝဲတဲ အဝဲတဲယၤလၢမၢယၤနီတမံၤတဂ့ၤ, ဒီးယတဲအီၤ သ့ၣ်ညါဘၣ် ပမ့ၢ်ဝဲဒီးမၤသ့ၣ်တၢ် ယတဲန့ၣ်ဝံၤဒီးလၢယသးပူၤန့ၣ် တၢ်ဒုးဆိကမိၣ်အဝဲတမ့ၢ်လၢပဘၣ်လဲၤထီၣ်တၢ်ဂ့ၢ်ပဘၣ်ခးပယီၤဒီး အဝဲဖဲပှၤမ့ၢ်ဘၣ်ဒီးပမၤသ့ၣ် ယသးပူၤဆိကမိၣ် နာ်က့ဒီးအဝဲယလဲၤဆ့ၣ်နီၤလၢကီၢ်မူလၢပှၤပဘၣ်ဃဲ ဘၣ်ဒီးအဝဲတဲယၤ အဝဲတဲယၤနဘၣ်ဃ့ဘါထုကဖၣ်နီၤ. ဘၣ်န့ၣ်ဖဲန့ၣ် ယကွၢ်ဃီၤဒၣ်ဟံၣ်ကစၢ်ပိာ်ခွါအမဲာ်န့ၣ်လီၤ. တၢ်အဝဲကဲဒၣ်တၢ်အိၣ်ဖှိၣ်သရၣ်စၢၤအဃိန့ၣ် လၢယသးပူၤန့ၣ် တၢ်အိၣ်ဖှိၣ်သရၣ်စၢၤဒီးမ့ၢ်ဃ့ဘါထုကဖၣ်လၢပှဲၤက့ၤမးယသးပူၤ ဘျီယတဲမၢသရၣ်န့ၣ် ယတဲမၢသရၣ် ဘျီဒီးအဝဲပနီၢ်ပိာ်မုၣ်ခိၣ်တဲယၤ နၤန့ၣ် ယမ့ၢ်မၢနၤန့ၣ် ဘၣ်မၤန့ၢ်ဝံၤအဝဲတဲယၤ ဘျီဒီး ယမၤတဘၣ်လီၤဒီး ယဘၣ်ဃ့ဘါထုကဖၣ်န့ၣ် အဃိန့ၣ် ယအဲၣ်ဒိးတဲတၢ်လၢယၤန့ၣ် ယလုၢ်လၢ်သကဲးပဝးတဂ့ၤဘၣ်လၢ အမ့ၢ်ဝဲဒၣ် တၢ်သးသူၣ်တၢ်သူၣ်ဒူသးဒူတအိၣ်လၢယပူၤအဃိန့ၣ် အဝဲ တမ့ၢ်ဒၣ်တၢ်ဂ့ၤဘၣ်. တၢ်သးသူၣ်ဒီးတၢ်ပျံၤတၢ်ဖုးန့ၣ် အဝဲတမၤလဲၤထီၣ်လဲၤထီပတၢ်အိၣ်မူဘၣ်. အဃိဒီး ပဝဲသ့ၣ်တဖၣ် ပကပာ်သူၣ်ပာ်သးသကိးစ့ၢ်ကီးန့ၣ်တက့ၢ်. ဒီးအဝဲအဂၤတမံၤလၢတၢ်သူၣ်ဒူသးဒူန့ၣ် အဝဲပထံၣ်ဘၣ်ဝဲဒၣ်နီၢ်မၤရံ အဝဲဒၣ်စံးဝဲဒၣ် တၢ်အံၤကဲထီၣ်အသးဒီးယၤကသ့ဒ်လဲၣ်. တၢ်အံၤကဲထီၣ်အသးဒီးယၤကသ့ဒ်လဲၣ်. ဖဲကလိၤကၤဘြံၤအ့လး ဟဲဒီးဟဲလၢအအိၣ်ဒီးတဲဘၣ်အီၤလၢ နကဒၢလၢသးစီဆှံအဆၢကတီၢ်န့ၣ် အဝဲစံးဆၢဝဲဒၣ် တၢ်အံၤကဲထီၣ်အသးဒီးယၤကသ့ဒ်လဲၣ်. ခီဖျိလၢအဝဲမ့ၢ်ဝဲဒၣ်မုၣ်ကနီၤစီဆှံလၢအတဘၣ်ဘိးဘၣ်တံၢ်ဒီးပိာ်ခွါနီတဘျီဘၣ်ဒီး အဝဲစံးဆၢဝဲဒၣ်လၢ တၢ်အံၤကဲထီၣ်အသးဒီးယၤကသ့ဒ်လဲၣ်. ဘၣ်ဆၣ်ဒီးလၢခံန့ၣ် အဝဲအၢၣ်လီၤတူၢ်လိာ်ဝဲဒၣ်လၢတၢ်ဆီၣ်လီၤသးအပူၤလၢ ယမ့ၢ်ယဲကစၢ်ခံအပူၤလီၤ. အဝဲအၢၣ်လီၤဒၣ်ဒူဒူလၢယမ့ၢ်ယဲကစၢ်ခံအပူၤလီၤ. ဒီးအဝဲဒၢထီၣ်ဝဲဒၣ်ဒ် ဝံသ့ၣ်တဖၣ်စံးတ့ၢ်ဝဲဒၣ်အသိး, ပိာ်မုၣ်လၢအအိၣ်ဖျဲၣ်လၢယွၤဖိခွါတဂၤအံၤ လၢခံကတၢၢ်အသးကလီၤကလဲလၢဖိခွါတဂၤအံၤအဃိလီၤ. ပိာ်မုၣ်လၢအအိၣ်ဖျဲၣ်လၢယွၤ အအိၣ်ဖျဲၣ်ထီၣ်ယွၤဖိခွါတဂၤအံၤ လၢခံကတၢၢ်အသးကလီၤကလဲလၢဖိခွါတဂၤအံၤအဃိလီၤ. ဘၣ်ဆၣ်ဒီးနီၢ်မၤရံ အဝဲတူၢ်လိာ်ဝဲဒၣ် လၢတၢ်သူၣ်ဒူသးဒူအပူၤလီၤ. တကးဒံးဘၣ်န့ၣ် အဝဲသူၣ်ခုသးခုဝဲဒၣ်လၢ အဝဲသ့ၣ်ညါဝဲဒၣ်လၢကစၢ်ယွၤမ့ၢ်ပှၤလၢအနာ်န့ၢ်အီၤ, ဒီးပထံၣ်ဘၣ်ဝဲဒၣ်လၢ နီၢ်မၤရံအတၢ်သူၣ်ခုသးခုဒီးအတၢ်သူၣ်ဒူသးဒူန့ၣ် ပထံၣ်ဝဲဒၣ်လၢဖိခွါယ့ၣ်ၡူးခရံာ်အပူၤန့ၣ်လီၤ. ဒီးပသ့ၣ်ညါဘၣ်လၢ နီၢ်မၤရံအဝဲဒၣ်မ့ၢ်ဝဲဒၣ်ပိာ်မုၣ်လၢ အအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢ အတၢ်ထံၣ်အတၢ်နၢ်ပၢၢ် ဒီးအတၢ်ဟ့ၣ်လီၤအသးလၢယွၤအတၢ်ဖံးတၢ်မၤအပူၤလီၤ. အဃိဒီး အဝဲမ့ၢ်ဝဲဒၣ်ပိာ်မုၣ်တဂၤ မ့ၢ်ဝဲဒၣ်မိၢ်တဂၤလၢအဘၣ်ဆိၣ်ဂ့ၤလၢပိာ်မုၣ်ခဲလၢာ်အကျါန့ၣ်လီၤ. အဃိဒီး ဆၢကတီၢ်မုၢ်မဆါတနံၤညါန့ၣ် ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဝဲတၢ်ကီတၢ်ခဲ တၢ်နးတၢ်ဖှီၣ် တၢ်သူၣ်ဟးဂီၤသးဟးဂီၤ တၢ်သူၣ်လီၤဘှံးသးလီၤဘှါ ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်လၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤလီၤ. ဘၣ်ဆၣ်ဒီးကစၢ်ယွၤအသ့ၣ်ညါဒီး ဟ့ၣ်တ့ၢ်ဝဲဒၣ်ပှၤ တၢ်သူၣ်ဒူသးဒူလၢ အဝဲတ့လီၤတ့ၢ်ပှၤအဃိလီၤ. ဒီးပဝဲသ့ၣ်တဖၣ် ပမ့ၢ်ဆိကမိၣ်လီၤ ပမ့ၢ်ဆိကမိၣ်ထံၣ်လီၤပသးလၢ ပမ့ၢ်ဒၣ်ပိာ်မုၣ်ပိာ်မၢၤလီၤ ပမၤတၢ်တသ့နီတမံၤဘၣ်န့ၣ် အဝဲ ပမ့ၢ်ဆိကမိၣ်လီၤပသးဒ်န့ၣ်ဒီး တမ့ၢ်ဝဲဒၣ်တၢ်ဆိကမိၣ်လၢအဘၣ်ကစၢ်ယွၤအသးဘၣ်. တမ့ၢ်တၢ်ဆိကမိၣ်လၢအဟဲလၢကစၢ်ယွၤအအိၣ်ဘၣ်. ဒီးတမ့ၢ်တၢ်ဆိကမိၣ်လၢအမၤလဲၤထီၣ်လဲၤထီပှၤဘၣ်. ဒီးအဝဲပကဟံးန့ၢ်သကိးဝဲဒၣ် တၢ်ဂံၢ်ဆူၣ်ဘါဆူၣ်လၢနီၢ်မၤရံအအိၣ်ဒီး ဖဲတၢ်သ့တၢ်လၢ်အိၣ်ဒီးပှၤန့ၣ် အဝဲပကသူသကိးလၢ ပလီၢ်ပသနၢၣ်တၢ်ဝဲ လၢခရံာ်ဘီမုၢ်တၢ်ဒိၣ်ထီၣ်တၢ်လီၢ်အဂီၢ် လၢယွၤလၤကပီၤပိာ်ဖျါထီၣ်အဂီၢ်န့ၣ်တက့ၢ်. ဒီးလံာ်စီဆှံအပူၤန့ၣ် ပထံၣ်ဘၣ်ဝဲဒၣ်လၢ ပိာ်ခွါသ့ၣ်တဖၣ် ပၢ်သ့ၣ်တဖၣ်န့ၣ် ကစၢ်ယွၤသူတ့ၢ်အီၤလၢဘီမုၢ်တၢ်သးခုကစီၣ်အဂီၢ်ဒိၣ်ဒိၣ်မုၢ်မုၢ်, ဒီးပိာ်မုၣ်တဖၣ်စ့ၢ်ကီးန့ၣ် ဘၣ်တၢ်သူအီၤ ဒ်အမ့ၢ်ဝဲဒၣ်ဝံမုၣ် လၢအမ့ၢ်ဝဲဒၣ်အဝဲ နီၢ်မ့ရံယၤ, နီၢ်ဒဘိရၤ, နီၢ်အၤနၤ ပှၤသ့ၣ်တဖၣ်န့ၣ် ကစၢ်ယွၤသူအီၤ ကစၢ်ယွၤဆိးကါအီၤလၢ အပှၤကလုာ်တၢ်ထူၣ်ဖျဲးအဂီၢ် ဒ်န့ၣ်အသိးန့ၣ် လၢသူၣ်ဂ့ၢ်သးကျိၤစ့ၢ်ကီးဒီး ကစၢ်ယွၤသူအဝဲသ့ၣ်လၢ ယွၤအတၢ်ဖံးတၢ်မၤဖးဒိၣ်အပူၤန့ၣ်လီၤ. အဃိန့ၣ်ဒီး အဝဲသ့ၣ်တဖၣ်န့ၣ်လၢ ပကဟံးန့ၢ်ဝဲ ပကဟံးန့ၢ်သကိးတၢ်ဂံၢ်တၢ်ဘါ လၢအဝဲပကကွၢ်လိဝဲဒၣ် မိၢ်လုၢ်ကဘှံးဒိၣ်လၢပျၢၤသ့ၣ်တဖၣ်န့ၣ်တက့ၢ်. ဒီးဒ်ပိာ်မုၣ်သ့ၣ်တဖၣ် ဒ်ပိာ်ခွါသ့ၣ်တဖၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢနီၢ်ခိနီၢ်သး ဒီးဟ့ၣ်လီၤတ့ၢ်အသးမၤဝဲဒၣ်အသိးန့ၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပသုပကျဲးစၢးလီၤပဂံၢ်ပဘါတဂ့ၤ. ပကမၤ ဖဲပသ့န့ၣ် ပကကျဲးစၢးမၤအဂ့ၤကတၢၢ် လၢယွၤလၤကပီၤပိာ်ဖျါန့ၣ်တက့ၢ်. ဒီးတၢ်ကတိၤလၢခံတကတီၢ်န့ၣ် အဝဲ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အဝဲဟဲလီၤလၢဟီၣ်ခိၣ်ချၢ ဒ်သိးဒီးကလုၢ်ဒူၣ်ခီၣ်က့ၤဝဲဒၣ်ပှၤ ဒီးကဂ့ၢ်ပှၤတၢ်မူထူယိာ်အဂီၢ်လီၤ. ဒီးအဝဲ အတၢ်မၤလၢဟီၣ်ခိၣ်အံၤဝံၤဒီး အဝဲဟ့ၣ်တ့ၢ်ဝဲဒၣ်ပှၤမူဒါ ဒီးပှၤလၢအကမၤစၢၤတၢ်လၢအမ့ၢ်ဝဲဒၣ်သးစီဆှံ လၢအကဒုးန့ၢ်ဝဲဒၣ်ပကျဲန့ၣ်လီၤ. အဝဲအတၢ်မၤလၢဟီၣ်ခိၣ်အံၤဝံၤဒီး ဟ့ၣ်တ့ၢ်ဝဲဒၣ်ပှၤမူဒါ ဃုာ်ဒီးပှၤလၢအကမၤစၢၤတၢ်လၢအမ့ၢ်ဝဲဒၣ်သးစီဆှံ လၢအကဒုးန့ၢ်ပကျဲန့ၣ်လီၤ. ပထံၣ်ဘၣ်ဖဲလံာ်ရိ လံာ်ဧ့ၤဘြံၤအဆၢဒိၣ် 12 ဆၢဖိ 12 န့ၣ် မၤသးဒ်န့ၣ်ဒီး ဘၣ်အစုလၢအလီၤဘျ့ ဒီးခီၣ်လ့ၢ်ခိၣ်လၢအဂံၢ်အဘါစၢ်န့ၣ် လူၤဆူၣ်ထီၣ်ကွံာ်တက့ၢ်. ဒီးပဝဲပအိၣ်မုာ်သ့ၣ်တဖၣ်န့ၣ် ပထံၣ်ဘၣ်လၢပမ့ၢ်ဝဲဒၣ်ပှၤဂံၢ်စၢ်ဘါစၢ်လၢနီၢ်ခိနီၢ်သးအဃိဒီး အဝဲဒၣ်ပတဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးပိာ်ခွါဘၣ်ဆၣ်သနာ်က့ ပမ့ၢ်ကွၢ်န့ၣ်ဒီးနီၢ်နီၢ်တခီန့ၣ် မိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်ခူသူၣ် တၢ်သူၣ်ဒူသးဒူခူသူၣ်န့ၣ်လီၤ. အဝဲ မ့ၢ်အဂ့ၢ်ဒ်လဲၣ်န့ၣ် ပိာ်မုၣ်မိၢ်သ့ၣ်တဖၣ်န့ၣ် မ့ၢ်ပှၤလၢအတူၢ်တၢ်နးတၢ်ဖှီၣ်န့ၢ်ဝဲဒၣ်ကဲဝဲဒၣ် ပမ့ၢ်ကွၢ်ဒၣ်လၢ အဝဲကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလၢထူၣ်စုညါအလိၤဆၢကတီၢ်န့ၣ် ပိာ်မုၣ်သ့ၣ်တဖၣ်အိၣ်ဝဲဒၣ်လၢအကပၤ, အိၣ်ဝဲဒၣ်လၢအဂီၢ်ထံးဒီး တကးဘၣ်န့ၣ် မိၢ်နီၢ်မၤရံနီၢ်ကစၢ်ဒၣ်ဝဲအိၣ်ဝဲဒၣ်လၢအဖိခွါယ့ၣ်ၡူးခရံာ်အကပၤလၢဘၣ်တၢ်ပျၢ်ထီအဆၢကတီၢ်န့ၣ်, ဒီးမိၢ်နီၢ်မၤရံနီၢ်ကစၢ်ဒၣ်ဝဲ အတၢ်ဘၣ်ကွၢ်ဆၢၣ်မဲာ် အတၢ်တူၢ်ဘၣ်ခီၣ်ဘၣ်လၢဖိတဂၤအံၤ အဃိဒ်လဲၣ်ဒ်လဲၣ်န့ၣ် ပနၢ်ပၢၢ်သ့ ပသ့ၣ်ညါသ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး မိၢ်နီၢ်မၤရံနီၢ်ကစၢ်ဒၣ်ဝဲန့ၣ် ကွၢ်ဆၢၣ်မဲာ်ဝဲဒၣ်တၢ်ဒူဒူလၢဖိခွါတဂၤအံၤအဃိန့ၣ်လီၤ. ဒီးပထံၣ်ဘၣ်ဖဲ ယၡါယၤဆၢဒိၣ် 40 ဆၢဖိ 29 န့ၣ် ပှၤလၢအလီၤပှီၢ်န့ၣ် ယွၤဟ့ၣ်ဝဲလၢအဂံၢ်ဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် လူၤဆူၣ်ထီၣ်ကွံာ်ဝဲအဂံၢ်ဘါလီၤ. ဒီးဖဲအဆၢဖိ 31 န့ၣ်စံးဝဲဒၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. အဃိဒီး ပဝဲသ့ၣ်တဖၣ် မ်ပသုတတ့ၢ်စးလီၤပနီၢ်သးအသီခီ, ပသုတ့ၢ်စးလီၤပနီၢ်သးအဂံၢ်အဘါ လၢပဆၢဂ့ၤဆၢဝါအဂီၢ်န့ၣ်, မ်ပကမၤဆူၣ်ထီၣ်ပနီၢ်သးအဂံၢ်အဘါ ပနီၢ်သးအသီခီ လၢပဆှၢပဝဲကိးဒံကိးဂၤဒဲးဆူ ကစၢ်ယွၤအအိၣ်န့ၣ်တဂ့ၤ. မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးဒီး ပတၢ်ဟ့ၣ်သ့ၣ်ဆးလိာ်ပသးခံ တဆံးတက့ၢ်လၢပတီၢ်နီၣ်ဒၣ်ဝဲန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံကိးဂၤဒဲးန့ၣ်တက့ၢ်. ဒီးခဲအံၤန့ၣ် ပှၤလၢအကသးဝံၣ်ဆီၣ်ထွဲက့ၤဝဲဒၣ်ပတၢ်စံၣ်တဲၤတဲလီၤန့ၣ် ကမ့ၢ်ဝဲဒၣ်ပဘျီယိၤစ့ရ့ၣ် ယတၢ်စံၣ်တဲၤတဲလီၤတနံၤညါအံၤန့ၣ် တဘၣ်ထွဲဝဲဒၣ်ဒီးသရၣ်သမါမုၢ်နံၤဘၣ်. မ့မ့ၢ်လၢပဘျီယိၤစ့ရ့ၣ်အတၢ်သးဝံၣ်န့ၣ် ဘၣ်ထွဲဝဲဒၣ်ဒီးမုၢ်နံၤတနံၤညါအံၤအဃိ, ကမ့ၢ်ဝဲဒၣ်တၢ်စံၣ်တဲၤတဲလီၤခံယုၢ်တယုၢ်အဃိဒီး ပကဟံးန့ၢ် ပကဒိကနၣ်သကိး ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ဒ်အဝဲမ့ၢ်ဝဲဒၣ်ပှၤသးဝံၣ်တၢ်ဆဲးနီၣ်ဖိတဂၤအသိးန့ၣ် ပဟ့ၣ်လီၤတၢ်ဆၢကတီၢ်လၢအစိၤမး.